မံၤလၢၤဘၣ်. အဃိန့ၣ်န့ၣ် နသုအီၣ်ဘၣ်ဃုဘ့ၣ်ဃုသးန့ၣ်န့ၣ် ဒုက္ခသည် အတၢ်အီၣ်နအီလီၤ. ယသ့ၣ်ညါ နလိၣ်နတဲဆါတၢ်ယဲန့ၣ်တဂ့ၤ. ယတူၢ်လိာ်တမ့ၢ်ဘၣ်. တမ့ၢ်တဲဆါနၤဘၣ်. ပဟဲဘၣ်ကီၢ်ချၢန့ၣ် မ့မ့ၢ်လၢသုဆါလီၤပှၤဒုး အမ့ၢ်မးလီၤ မ့ၢ်ဧါ. သုမ့ၢ်တဲလၢပိာ်မၠးတၢ်ရဲၣ်တၢ်ကျဲၤဒုး မ့ၢ်ဧါ. သုတဲတၢ်ဟီဒုး ဘၣ်ကွၢ်ထံဒဲးဒီး သုဆိကမိၣ်ထံအီၤသၢ ပမ့ၢ်ဟဲလၢခိၣ်နၢ်တၢ်ရဲၣ်တၢ်ကျဲၤဒီး ဘၣ်မနုၤခိၣ်လၢခိၣ်နၢ်တပၢဆှၢပှၤကၠီဒီဘၣ်လဲၣ်. ဘၣ်မနုၤခိၣ်ခိၣ်နၢ်လၢကပၢ ကအဲၣ်ဒိးပှၤကလုာ်နီတဂၤဘၣ်လဲၣ်. ကဒ် ယဘၣ်ဃ့ၢ် ယဘၣ်စံၣ် ယခီၣ်ကၢ်ပျၢ် မတၤဒုးအဃိလီၤ. သုနီၢ်ကံၢ်ပှၤဒီးမ့ၢ်ဧါ. သုးက့လွံၢ်တခးပယီၤနီတထံၣ်ဒီး 67 န့ၣ် မတၤဂၤခးက့ၤပယီၤလီၤ. အိၣ်ဒၣ်ဗိုလ်မှူးရဘၣ်ယၣ်ကွီၢ်တဒူၣ်လီၤ. စံၣ်ပျၢ်ဃ့ၢ်ပျၢ် နတဲဒၣ်န့ၣ်အဖီတဂ့ၤတဲသု, သုမၤတၢ်မ့ၢ်ဘၣ်န့ၣ် ဘၣ်ပတပာ်ကဲအဒိၣ်ခးစဲးဘၣ်. သုမၤလီၤဖးသးတဖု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 , က့ၤကဲ DKBA, က့ၤကဲဒီး PC, သုနီၢ်မုၢ်လီၤဖးဒုး, သုတဘှီလီၤသုသးဘၣ်. သုးမုၢ်ဒိၣ်န့ၣ်ဘၣ်အိၣ်ဒၣ်တဖုလီၤ. သုးမုၢ်ဒိၣ်တအိၣ်လွံၢ်ဖုယဲၢ်ဖုဖုတဖုခံဘၣ်. နတဲဒၣ်န့ၣ် ဟဲလၢဒိၣ်ခးဒီး ပဟဲဘၣ် ပဟဲကီၢ်လီၤဝါကီၢ်လၢဘိၣ်မၠးခိၣ် ဖဲလဲၣ်, ဃုန့ၢ်ယၤစရီတဘ့ၣ်လၢ ဖုဘိၣ်မၠးဆ့ထိလၢမံၤဖျၢၣ်သ့ဧါ, ပျဲယၤလၢ OPE စရီန့ၣ်ဒ်, ဘိၣ်တၢ်လီၤနတဲန့ၣ်, နပျဲယၤထံ, နစရီအိၣ်ဧါ, အနၢ်ဒုးဖှီလိၤ, OPE အစရီပူၤ, အဝဲမုၢ်အစရီပူၤ, စဲးကဘျၢအစရီပူၤ, KNU မ့ၢ်အိၣ်ဖဲဖဲဧါ, ပျဲယၤထံ ဖုဘိၣ်မၠးဆ့ထိလၢမံၤအိၣ်ဖဲလဲၣ် ပျဲယၤထံ, နတဲဒၣ်န့ၣ်, နတဲဒၣ်န့ၣ် ကတၢ်မုာ်ဘၣ်နဟူဧါ, ယသ့ၣ်ညါနၤ နသ့ၣ်ညါယၤလီၤ. ပမ့ၢ်ဟဲလၢတၢ်တဒူၣ်န့ၣ်အဃိန့ၣ် အမၤမီဆါလီၤပှၤလီၤ. တိၢ်နီၣ်ဃာ်န့ၣ် နကဟးအိၣ်လၢမၠဲၣ်ထံမၠဲၣ်ကီၢ်န့ၣ် သုဆိကမိၣ်ဒ်လဲၣ်. မ့မ့ၢ်လၢ ဖုဘိၣ်မၠးရဲၣ်ကျဲၤဒုး အမံၤအသးဒီးစရီကဘၣ်အိၣ်သ့မ့ၢ်ဧါ. မ့ၢ်အတၢ်သ့ၣ်ညါန့ၣ် လဲၤကနၣ်လၢတၢ်ကလိၣ်အတၢ်ကလုၢ်ပူၤန့ၣ် လၢအ YouTube န့ၣ် channel အိၣ် ပဟဲဘၣ်ပှၤထံပှၤကီၢ်န့ၣ် နကနၢၤဘၣ်ပှၤထံပှၤကီၢ်တဘ့ၣ်တဘ့ၣ်န့ၣ် ပှၤက interview နၤ, နမၤတၢ်ပဆၢဧါ, နကဲသုးဘျီဘျီဧါ, တၢ်သိၣ်တၢ်သီအိၣ်နီၤန့ၣ် ကနၣ်မ့ၢ်ထံ နတဲဒၣ်န့ၣ်ဖိစၢ်လီၤ, နတဲလၢပဟဲကီၢ်ချၢလၢဘိၣ်မၠးခိၣ်, ယတတူၢ်လိာ်နၤတသ့ဘၣ်, နဟါ, ဒိၣ်ခါသဲတၢ်ဂ့ၢ်တၢ်ကျိၤန့ၣ် နတသ့ၣ်ညါဘၣ်. ကလီန့ၣ်ကနၢၤပှၤကီၢ်တဘ့ၣ်တဘ့ၣ်န့ၣ် နကဘၣ်လဲၤဒိးစဲး, နကဘၣ်လဲၤ interview, နတဲနၤန့ၣ် နဖီနဟါ, တုၤတဒူၣ်အံၤ တမ့ၢ်ယတဲဆါနၤဘၣ်, နတဲမ့ၢ်ဘၣ်န့ၣ် ကနၣ်မုာ်လီၤ. ပဟဲဒၣ်အံၤန့ၣ် ခီဖျိလၢ တၢ်ပဆၢ တၢ်ဒုးတၢ်ယၤအိၣ်ဒၣ်နံၣ် 60 ဘျဲၣ်အဃိန့ၣ်, တၢ်မုာ်တၢ်ခုၣ်တအိၣ်ဘၣ်အဃိန့ၣ်, ဘၣ်ဘၣ်အိၣ်လၢအံၤ, ပှၤတူၢ်လိာ်ပှၤလၢအထံအကီၢ်, ဒီးပဟဲဘၣ်န့ၣ်လီၤ. ကလီပကဟဲဘၣ်န့ၣ် ပကဘၣ် interview သး, ပဘၣ်လဲၤတီဒီး မ့ၢ်ဧါ, အအိၣ်တၢ်သိၣ်တၢ်သီခဲလၢာ်လီၤ. နမ့ၢ်တလဲၤတီဒီးဘၣ်န့ၣ် ဘဲၣ်ဒီမးနတနုာ်လီၤနတန့ၢ်ဘၣ်. တၢ်တခါန့ၣ်န့ၣ် တမ့ၢ်ပှၤ တမ့ၢ်ဘၣ်လၢပှၤမ့ၢ်ဆူၣ်ပှၤလၢလဲၤဆူၣ်လဲၤဆူၣ်တမ့ၢ်ဘၣ်. အိၣ်ဒီးတၢ်သိၣ်တၢ်သီခဲလၢာ်လီၤ. နဟါ ဖိစၢ်လီၤနတဲဒၣ်န့ၣ်, အဃိန့ၣ်ကတဲနၤ လဲၤမ့ၢ်ဂ့ၤတလဲၤမ့ၢ်ဂ့ၤန့ၣ်, တအိၣ်လၢယွၤအံၤ OPE ဒီးစဲးကဲဘျၢအစုပူၤဘၣ်, နကနီၢ်ကစၢ်အသးလီၤ. တၢ်ဝဲန့ၣ်န့ၣ်, နလဲၤမ့ၢ်ဘၣ် နလဲၤမ့ၢ်တမ့ၢ်ဘၣ်ဒီး ဝံၤဘၣ်န့ၣ်, နလဲၤမ့ၢ်ဘၣ်ဒီးနလဲၤတီဒီးန့ၣ်, တၢ်တခါန့ၣ် ပှၤတတီနကျဲဘၣ်. အိၣ်လၢတၢ်ခွဲးတၢ်ယာ်နခိၣ်နကိစုပူၤလီၤ. နခိၣ်နူာ်နကစၢ်လီၤ. နမ့ၢ်တအဲၣ်ဒိးလဲၤဘၣ်ဒီး နတလဲၤဘၣ်နာ်က့တဘၣ်နီတမံၤဘၣ်. နမ့ၢ်အဲၣ်ဒိးလဲၤနလဲၤတီဒီးန့ၣ်, နတဲဒၣ်န့ၣ်, နမ့ၢ်တဲလၢဖုဘိၣ်မၠး အတၢ်လဲၤတၢ်ကျဲဖီခိၣ်န့ၣ်, ကယၤ အဝဲဒၣ် စရီတဘ့ၣ်တထံၣ်, ယဘၣ်သးစၢ်နၤ, စရီတဘ့ၣ်မ့ၢ်အိၣ်န့ၣ် ယကတူၢ်လိာ်နၤ နတဲနၤဘၣ်, စရီတဘ့ၣ်မ့ၢ်တအိၣ်ဘၣ်န့ၣ် ယတူၢ်လိာ်နၤဘၣ်. ကျဲတဘိန့ၣ်လီၤ. ပဟဲဘၣ်လၢအံၤန့ၣ် ခီဖျိလၢ အတၢ်ပဆၢတၢ်ဒုးတၢ်ယၤအိၣ်ဒၣ်အနံၣ် 60 ဘျဲၣ်, တၢ်မုာ်တၢ်ခုၣ်တအိၣ်ဘၣ်အဃိန့ၣ်န့ၣ်, ပဘၣ်ဟဲခီဖျိလၢအံၤ, ပဟဲခီဖျိဝဲန့ၣ် လၢမနုၤအဃိလဲၣ်, ခီဖျိလၢတၢ်ဒုးတၢ်ယၤ, မ့ၢ်ဧါ, ခီဖျိလၢတၢ်ဒုးတၢ်ယၤအိၣ်အနံၣ် 90 ဘျဲၣ်, ပအိၣ်ဒိခါသဲးန့ၣ် အဝဲ, ပအိၣ်လၢဒိခါသဲးဘီန့ၣ် အမ့ၢ်အလါယဲၢ်တလၢ ပှၤဒုးအီၣ်ပှၤတနံၣ်လၢၤသ့ဘၣ်, ပှၤနုာ်လီၤကိးပှၤ, ပှၤကွၢ်ဝဲလၢတၢ်အိၣ်သးဖီခိၣ်, ဒိခါသဲးန့ၣ်, ပှၤကွၢ်ဝဲတၢ်ကီတၢ်ခဲနးအဃိန့ၣ်, ပှၤနုာ်လီၤကိးပှၤလီၤ. ပှၤနုာ်လီၤကိးပှၤန့ၣ် တမ့ၢ်လၢပသးအိၣ်, ပသးအိၣ်, နမ့ၢ်အဲၣ်ဒိးလဲၤနလဲၤသ့မ့ၢ်ဧါ, နမ့ၢ်တဘၣ်သးလဲၤနလဲၤတလိၣ်နလဲၤဘၣ်မ့ၢ်ဧါ, တၢ်တခါန့ၣ် အိၣ်ဒီးတၢ်ဆၢတဲာ်လီၤ. အအိၣ်ဒီးတၢ်သိၣ်တၢ်သီခဲလၢာ်လီၤ. အဃိန့ၣ်တဲပျးနၤ, နၢ်ဟူဧါ, ယအဲၣ်ဒိးတဲပျးနၤတထံၣ် သုးခိၣ်စၢ်လိၤ, ဖုဘိၣ်မၠးတၢ်ရဲၣ်တၢ်ကျဲၤမ့ၢ်အိၣ်ဒီး လၢဆၢကတီၢ်ကဘၣ်အိၣ်သ့, မ့ၢ်ဧါ. ဒုးတဲအသ့ကၢၢ်ဒီး နကလဲၤဘီဘီန့ၣ် ပဒိၣ်ပှဲၤထူဝ့တဲဝဲဒ်လဲၣ်, နဘၣ်လဲၤခဲဝဲနမံၤနသၣ်လၢ တၢ်ပဆၢဟီၣ်ပူၤ တၢ်ပဆၢအလဲၤဆၢကတီၢ်ပူၤန့ၣ်, ပှၤကညီလၢအဲၣ်ဒိးလဲၤကီၢ်ချၢန့ၣ် လဲၤခဲတကးမံၤခဲလၢာ်, နၢ်ပၢၢ်ဧါန့ၣ် အိၣ်ခဲလၢာ်လီၤ. တိၢ်နီၣ်န့ၣ် နတဲဒၣ်န့ၣ် ပှၤလၢကလဲၤကီၢ်ချၢန့ၣ် လဲၤထဲကွံာ်အမံၤလၢ သဲစရီပူၤ, နၢ်ဟူဧါ, အန့ၣ်အိၣ်လၢ ပဒိၣ်ပှဲၤထူဝ့ အတၢ်နဲၣ်လီၤဖီခိၣ်လီၤ. တဲကျိနကွၢ်တဂ့ၤ နၢ်ဟူဧါ, သုတဲဒၣ်န့ၣ် အဖီတဂ့ၤတဲသု, နတဲဒၣ်န့ၣ် ယနၢ်ဟူ, ယသ့ၣ်ညါ, နတဒီသကိးတယဲၢ်ဘၣ်နာ်က့ ယသ့ၣ်ညါ, နတဲဒၣ်န့ၣ် တမ့ၢ်တဲဆါနၤဘၣ်. အဃိန့ၣ် နတဲလၢပဟဲဘၣ်ကီၢ်ချၢန့ၣ် ဖုဘိၣ်မၠးတၢ်ရဲၣ်တၢ်ကျဲၤ, ဖဲလၢဖုဘိၣ်မၠးမံၤကယၤသၢ, ယအိၣ်ဖံအံၣ်စရီအိၣ် မ့ၢ်ဧါ, ယန့ၢ်စ့ပယ့ၢ်လံ, မ့ၢ်ဧါ, နဟဲအိၣ်ဒိးခးသၢနဘၣ်အိၣ်ကီကီခဲခဲ သုတကျၢၤဘၣ်န့ၣ် ဒ်သိးယၤသ့လီၤ. အဃိန့ၣ်တဲသုထဲန့ၣ်လီၤ. သုတဲအမ့ၢ်သ့န့ၣ် ယကနၣ်မုာ်လီၤ. သုတဲအမ့ၢ်တဘၣ်ဘၣ်န့ၣ် ယတတူၢ်လိာ်သုနီတခါဘၣ်. နာ်က့န့ၣ် ယတတဲဆါနၤနီတမံၤဘၣ်. ယတတဲဘၣ်ဃးထံဂ့ၢ်ကီၢ်ဂ့ၢ်နတၢ်ဂ့ၢ်ဘၣ်. ပဟဲဘၣ်ကီၢ်လီၤဘၣ်ကီၢ်န့ၣ် တၢ်လၢဒိးခးန့ၣ် ယွၤအံၤကွၢ်ထွဲဘၣ်နၢ်ဟူဧါ. သုကဲသုးမုၢ်ဒိၣ်န့ၣ် ကနၣ်မ့ၢ်ထံ, သုကဲသုးန့ၣ် သုအီၣ်ဘၣ်စက့မတၤဂၤ, သုအီၣ်ဘၣ်ဃုဘ့ၣ်ဃုသးဂၤ, ဃုဘ့ၣ်ဃုသးန့ၣ်မတၤ, ဒိးခးသဲးအဃုဘ့ၣ်ဃုသးလီၤနၢ်ဟူဧါ. နၢ်ပၢၢ်န့ၣ် နတဲသ့ပတဲသုဘၣ်သ့လီၤ, နတဲနခါအံၤန့ၣ် ဖီတစဲးဖိ, တမ့ၢ်ပတဲဆါနၤဘၣ်, နတဲန့ၣ်ဖီတစဲးဖိ, ဒီးယတူၢ်လိာ်နၤတသ့ဘၣ်မး, နတဲဒၣ်န့ၣ်ဒီး မ့မ့ၢ်လၢပခိၣ်ပနၢ်တၢ်ရဲၣ်တၢ်ကျဲၤဒ်လိၣ်ဖဲလဲၣ်မ့ၢ်ဧါ, အမၤမၤအဝဲသ့ၣ်ဆါလီၤပှၤန့ၣ်, အမၤမၤဝဲဆါလီၤပှၤဒီး အဝဲ ဒိးခးသဲးဟီတကဲလၢတနါပၢ်ဒီး မ့ၢ်ဧါ, ပနၢ်ပၢၢ်သ့, တၢ်လၢပဟဲကဲဒိးခးသဲးန့ၣ် အခီပညီဒ်လဲၣ်, အိၣ်လၢပှၤထံပှၤကီၢ်, ပဟးတသ့လဲၤတသ့ က့ၤဟးတဖျိလဲၤတဖျိ, ပဘၣ်အီၣ်ပှၤဘျုးပှၤဖှိၣ်, ပဘၣ်အီၣ်ဝဲဒၣ်ကလီၤဝါဘျုးဖှိၣ်, လၢတၢ်ဂ့ၢ်ဒ်ပှၤအဃိန့ၣ် ပကဲတနါပၢ်, ပှၤဒုးအီၣ်ပှၤဃုဘ့ၣ်ဃုသးန့ၣ် ပကဲတနါပၢ် ပကဲတဒီယၤလီၤမ့ၢ်ဧါ, လၢသုတဒူလီၤ သုကဒုးကဲန့ၢ်ပှၤတနါပၢ်န့ၣ်, သုဒုးကဲပှၤတဒီယၤန့ၣ်သုလီၤနၢ်ဟူဧါ, ယတဲသု, အိၣ်ထဲန့ၣ်လီၤ တၢ်ဘျုးကွၢ်ဒီး ဒီပုၢ်ဝဲၢ်သ့ၣ်, အိၣ်ဆူၣ်အိၣ်ချ့, ကျဲဘျုးဘၣ်နၢ်ဟူဧါ, အိၣ်ဆူၣ်အိၣ်ချ့ကွၢ်ဒီး ဒီပုၢ်ဝဲၢ်သ့ၣ်, တၢ်ဘျုး.